2K, Radio 2 Karen. အိၣ်ဆူၣ်ချ့ကိးဂၤ အထူၣ်က့ၤကွဲၤလ့လိၤ ပှၤဒိကနၣ်တၢ်ဖိခဲလၢာ်, တနံၤ 2024 နံၣ် လါအီးထိဘၢၣ် 14 သီနံၤ လၢအထူၣ်က့ၤကွဲၤလ့လိၤ တၢ်ကစီၣ်တၢ်ရဲၣ်တၢ်ကျဲၤန့ၣ် တၢ်ကစီၣ်လၢပကပာ်ဖျါထီၣ်န့ၢ်သုတဖၣ်ကမ့ၢ်ဝဲ တၢ်ဒုးဆူၣ်လၢပ့ၤလီၤဃိ လီၢ်ကဝီၤကမျၢၢ် 2000 ဘျဲၣ် ဘၣ်ဃ့ၢ်ပူၤဖျဲးသးတၢ်ကစီၣ်, သုးကီၣ်ကးအသုးလဲၤတ့ၢ်လီၤ drone မ့ၣ်ပိၢ်လၢ အ့လဲၣ်ကၠံသဝီအဃိ ဖိသၣ်ခံဂၤပာ်ဃုာ် ဘၣ်သံသၢဂၤဝံၤ ဘၣ်ဒိဘၣ်ထံးဃိးဂၤတၢ်ကစီၣ်, တရူးတၢ်ကစီၣ်သန့တဖၣ်ပာ်ဖျါဝဲလၢ ဝ့ၢ်သံၣ်ဘီ သုးကီၣ်ကးအသုးကလၢၤ ခလရ 23 လၢ အိၣ်တ့ၢ်လီၢ်ခံကတၢၢ်တဖျၢၣ် TNLA ထီၣ်ဒုးမၤန့ၢ်တၢ်ကစီၣ်ဒီး ကီၢ်ပယီၤပူၤတၢ်ဒုးတဖၣ်ကပတုာ်ကွံာ်အဂီၢ် အာစံယံဃ့ထီၣ်တၢ်ကစီၣ်တဖၣ်န့ၣ်လီၤ. အိၣ်ခိးဒိကနၣ်သကိးနီၤ. R2K Radio 2 Karen. ယိၤဒိၣ်ကီၢ်စဲၣ်ကလံၤထံး ပအိၣ်နီၢ်ကစၢ်တၢ်ပၢလီၤသးဟီၣ်ကဝီၤ ပ့ၤလီကီၢ်ဆၣ်ပူၤ စးထီၣ်လၢလါအီးကထိဘၢၣ် 12 သီနံၤ ဂီၤဆၢကတီၢ် တၢ်ဒုးဆူၣ်ထီၣ်လၢပအိၣ်ဒီကလုာ်သုးမုၢ်ဒိၣ် ပအိၣ်ဂၢၢ်ကၢၢ်သုး PNA နစက သုးပာ်ဖှိၣ်ဒီး လီၢ်ကဝီၤတၢ်ပၢၢ်ဆၢသုးတဖၣ်အဘၢၣ်စၢၤအဃိ လီၢ်ကဝီၤကမျၢၢ် 2000 ဘျဲၣ် ဘၣ်ဃ့ၢ်ပူၤဖျဲးသးအဂ့ၢ် တၢ်သ့ၣ်ညါဘၣ်လၢ လီၢ်ကဝီၤဂ့ၢ်ခီၣ်ထံးတၢ်ကစီၣ်တဖၣ်အအိၣ်န့ၣ်လီၤ. ပ့ၤလီကီၢ်ဆၣ် နီၣ်ဝိ, ပ့ၣ်စိၣ်, နၢ်ဖးမူၣ်, ကီၣ်သဲး, ဘၣ်မီၣ်ဒီး နၢ်ဖးမူၣ်သဝီကပၤ တၢ်ဒုးဆူၣ်လၢဟီၣ်ခိၣ်မဲာ်ဖံးခိၣ်အသိး ဟဲခးလီၤတၢ်လၢကလံၤကျါဒီး ခးလီၤကျိဖးဒိၣ်တဖၣ်စ့ၢ်ကီးအိၣ်ဝဲဝံၤ PNO သုးရိၣ်မဲခိၣ်ကျၢၢ်ခံ ဦးနေဝင်းထွန်း နီၢ်ကစၢ်ဒၣ်ဝဲ တီခိၣ်ရိၣ်မဲဒုးဝဲအဂ့ၢ် တၢ်သ့ၣ်ညါဘၣ်န့ၣ်လီၤ. လီၢ်ကဝီၤကမျၢၢ် 2000 ဘျဲၣ်တခီ လဲၤဃ့ၢ်ပူၤဖျဲးသးဆူသဝီလၢအဘူးဒီးပ့ၤလီဝ့ၢ်တဖၣ်လံ. ပှၤလၢလဲၤဃ့ၢ်ပူၤဖျဲးသးဆူ ပှၢ်ပူၤဒီးတၢ်သူၣ်တၢ်ဖျးလီၢ်တဖၣ်စ့ၢ်ကီးအိၣ်ဝဲလီၤ. အသီမ့ၢ်ယံာ်ဒုး ကလိၣ်ဘၣ်ဝဲထံအီဒီးတၢ်အီၣ်တၢ်အီတဖၣ်လီၤ. ခဲအံၤန့ၣ် ဘၣ်အိၣ်ဒၣ်လၢတၢ်လၢအိၣ်ဒီးအီၤတဖၣ်လီၤအဂ့ၢ် ပ့ၤလီလီၢ်ကဝီၤဖိတဂၤစံးဝဲန့ၣ်လီၤ. တၢ်ဒုးတဖၣ်အပူၤ ခံခီခံကပၤတၢ်ဘၣ်ဒိဘၣ်ထံးဒီးတၢ်သံတၢ်ပှၢ်အိၣ်ဝဲအဂ့ၢ် လီၢ်ကဝီၤကမျၢၢ်တဖၣ်တဲဝဲဘၣ်ဆၣ် ခံခီခံကပၤတၢ်ကရၢကရိတဖၣ်တခီ တထုးထီၣ်ပာ်ဖျါဃာ်ဝဲဘၣ်ထွဲဒီး တၢ်ဒုးတၢ်အိၣ်သးတၢ်ရဲၣ်တၢ်ကျဲၤတဖၣ်ဘၣ်. စးထီၣ်လၢအပူၤကွံာ် လါစဲးပထ့ဘၢၣ် 17 သီနံၤန့ၣ် တၢ်ဒုးကဲထီၣ်သးလၢဟီၣ်ကဝီၤတဖၣ်အံၤအပူၤဝံၤ ခးလီၤကျိဖးဒိၣ်တဖၣ်ဆူဒူသဝီပူၤတဖၣ်အဃိ ဘၣ်ဒိဝဲလီၢ်ကဝီၤကမျၢၢ်တဂၤအသိး ဘၣ်ဟးဂီၤကွံာ်ဝဲ ကမျၢၢ်ဟံၣ်ယဲၢ်ဖျၢၣ်န့ၣ်လီၤ. ပအိၣ်လီၢ်ကဝီၤပူၤ ဘၣ်ကွၢ်ဆၢၣ်မဲာ်ဘၣ်ဒီး သုးဂ့ၢ်ဝီတၢ်တတၢာ်တနါတဖၣ်ဒီး ထံတၢ်လီၤဘၣ်ယိၣ်တဖၣ်ဝံၤ လိၣ်လၢတၢ်ကဘၣ်မၤက့ၤ တၢ်မၤပူၤဖျဲးထံတၢ်လီၤဘၣ်ယိၣ်ဒီး တၢ်က့ၤသူၣ်ထီၣ်ဆီလီၤတၢ်ဖံးတၢ်မၤတဖၣ်ဘၣ်ဆၣ် ဘၣ်ဃ့ၢ်ပူၤဖျဲးသုးအဃိ တၢ်မၤအီၤတန့ၢ်ဒံးဘၣ်အဂ့ၢ် တၢ်သ့ၣ်ညါဘၣ်န့ၣ်လီၤ. R2K Radio 2 Karen. သုးကီၣ်ကးအသုး လဲၤတ့ၢ်လီၤ drone မ့ၣ်ပိၢ်ဖဲ စကဲၣ်ကီၢ်ခီ ကီၢ်ဆၣ်ကၢဘလူး အ့လဲၣ်ကၠံသဝီအဃိ ဖိသၣ်ခံဂၤပာ်ဃုာ် ဘၣ်သံသၢဂၤဝံၤ ဘၣ်ဒိဘၣ်ထံးဃိးဂၤအဂ့ၢ်န့ၣ်လီၤ. ဖဲလါအီးကထိဘၢၣ် 12 သီနံၤ ဂီၤ 1 နၣ်ရံၣ် 30 မံးနံးအဆၢကတီၢ် ပျူစောထီးအသုးကလၢၤသုးဖိတဖၣ်ဒီး ပျူစောထီးတဖၣ် လဲၤတ့ၢ်လီၤ drone မ့ၣ်ပိၢ်သၢဖျၢၣ်ဆူ ကီၢ်ဆၣ်ကၢဘလူး အ့လဲၣ်ကၠံသဝီအဃိ ဖိသၣ်ခံဂၤပာ်ဃုာ် ဘၣ်သံသၢဂၤဝံၤ ဘၣ်ဒိဘၣ်ထံးဃိးဂၤအဂ့ၢ် တၢ်သ့ၣ်ညါဘၣ်လၢ ကၠိလၢ်ပှၤသူၣ်ဆူၣ်သးဂဲၤကရၢတဖၣ်အအိၣ်န့ၣ်လီၤ. ပှၤလၢဘၣ်သံတဖၣ်မ့ၢ်ဝဲ မါဖၠူၣ်ဝ့ သးနံၣ် 30 နံၣ်, သးနံၣ် 4 နံၣ်အိၣ် မါသဲသဲဖၠူၣ်ဒီး သးနံၣ် 10 နံၣ်အိၣ် မါညဲအံစၣ်တဖၣ်န့ၣ်လီၤ. ဖဲအပူၤကွံာ်လါအီးကထိဘၢၣ် 11 သီနံၤ သိလ့ၣ်ဒူသူၣ်သုးရ့ၣ် 6600 သုးဖိဂံၢ်ဘါအိၣ် 70 ဂၤသုးကျိၤအံၤ နုာ်လီၤလၢသဝီပူၤဝံၤ ဒုးဝဲသဝီလၢအိၣ်ဘူးဖဲန့ၣ်တဖၣ်လၢ drone အဂ့ၢ် တၢ်သ့ၣ်ညါဘၣ်န့ၣ်လီၤ. ကၢဘလူးသိလ့ၣ်ဒူသူၣ်ကရၢတဖၣ် ဘၣ်တၢ်ဆှၢအီၤဆူ ပင်လယ်ဘူးသုးကလၢၤလံ. အခဲအံၤ နုာ်လီၤဒုးဝဲသဝီလၢအိၣ်ဘူးဖဲန့ၣ်တဖၣ်လၢ drone လီၤ. တၢ်လၢအိၣ်တဖၣ်နုာ်လီၤဟူးဝဲအိၣ်န့ၣ်လီၤ. တၢ်ကမၣ်လၢအဂၤတဖၣ်စ့ၢ်ကီး မၤကမၣ်ဝဲအိၣ်ဒီး လီတဲစိတၢ်ဆဲးကျိးတအိၣ်ဘၣ်အဃိ တၢ်ကမၣ်အဂၤလၢမၤဝဲတဖၣ် တၢ်တသ့ၣ်ညါဘၣ်အဂ့ၢ် ကၢဘလူးလီၢ်ကဝီၤဖိတဂၤတဲဝဲန့ၣ်လီၤ. ကၢဘလူး 6600 သုးကလၢၤ သုးကျိၤတဖၣ်လဲၤနုာ်လီၤဒီး သုးကျိၤဒ်သိးအပူၤကွံာ်တန့ၢ်လၢၤဘၣ်ဒီး သဝီဖိဖဲန့ၣ် အတၢ်ဖိတၢ်လံၤတဖၣ်ဟူးအီၣ်ဝဲအိၣ်အဂ့ၢ်ဒီး လူၤတ့ၢ်လီၤမ့ၣ်ပိၢ်လၢသဝီတဖၣ်အပူၤတပယူာ်ဃီန့ၣ်လီၤ. ကီၢ်ဆၣ်ကၢဘလူးအပူၤ သုးကီၣ်ကးဟးတ့ၢ်လီၤမ့ၣ်ပိၢ်ဒ်သိးန့ၣ်အဃိ ဖဲလါစဲးပထ့ဘၢၣ်အတီၢ်ပူၤ ကမျၢၢ်ဘၣ်သံဃုဂၤအဂ့ၢ် တၢ်သ့ၣ်ညါဘၣ်လၢ ကၠိလၢ်ပှၤသူၣ်ဆူၣ်သးဂဲၤကရၢတဖၣ်အအိၣ်န့ၣ်လီၤ. R2K Radio 2 Karen. ယိၤဒိၣ်ကီၢ်စဲၣ်ကလံၤထံး ဝ့ၢ်သံၣ်ဘီ သုးကီၣ်ကးအသုးကလၢၤလၢအိၣ်တ့ၢ်လီၢ်ခံကတၢၢ်တဖျၢၣ်လၢမ့ၢ် ခလရ 23 သုးရ့ၣ်ဝဲၤလီၢ်ခိၣ်သ့ၣ်န့ၣ် TNLA တီခိၣ်ရိၣ်မဲတၢ်ပၢၢ်ဆၢသုးတဖၣ်ထီၣ်ဒုးမၤန့ၢ်ဝဲဝံၤ ဝ့ၢ်သံၣ်ဘီဒီတဝ့ၢ် သုးကီၣ်ကးအသုးကလၢၤတအိၣ်လၢၤဘၣ်အဂ့ၢ် တရူးပယီၤကီၢ်ဆၢဂ့ၢ်ခီၣ်ထံးတၢ်ကစီၣ်စံးဝဲန့ၣ်လီၤ. ဖဲလါအီးကထိဘၢၣ် 13 သီအနံၤ ဟါခီအကတီၢ် လၢဝ့ၢ်သံၣ်ဘီ သုးကီၣ်ကးအသုးကလၢၤလၢအိၣ်တ့ၢ်လီၢ်ခံကတၢၢ်တဖျၢၣ်လၢမ့ၢ် ခလရ 23 အံၤ TNLA ထီၣ်ဒုးမၤန့ၢ်ဝဲန့ၣ် တရူးတၢ်ကစီၣ်သန့တဖၣ်ပာ်ဖျါဝဲအဂ့ၢ်ဒီး ကီၢ်ဆၣ်သံၣ်ဘီပူၤ သုးကီၣ်ကးအသုးကလၢၤခဲလၢာ် ဘၣ်ပာ်တ့ၢ်ကွံာ်ဝဲအဂ့ၢ် တၢ်ကစီၣ်သန့တဖၣ်ပာ်ဖျါဝဲလီၤ. တၢ်ထီၣ်ဒုးမၤန့ၢ် ခလရ 23 တၢ်ကစီၣ်ဒီး သံၣ်ဘီဟီၣ်ကဝီၤပူၤ သုးကီၣ်ကးဘၣ်ပာ်တ့ၢ်သုးကလၢၤခဲလၢာ်အဂ့ၢ်န့ၣ် တရူးတၢ်ကစီၣ်သန့တဖၣ်ပာ်ဖျါဝဲအဂ့ၢ် တရူးပယီၤကီၢ်ဆၢဂ့ၢ်ခီၣ်ထံးတၢ်ကစီၣ်စံးဝဲန့ၣ်လီၤ. ကီၢ်ဆၣ်သံၣ်ဘီပူၤ သုးကီၣ်ကးသုး ခမရ 513, ခမရ 504 ဒီး ခလရ 23 သုးရ့ၣ်ဝဲၤလီၢ်ခိၣ်သ့ၣ်ပာ်ဃုာ် ဆီလီၤဃာ်သုးရ့ၣ်သၢရ့ၣ်ဝံၤ ဖဲလါစဲးပထ့ဘၢၣ် 27 သီအနံၤန့ၣ် တၢ်ထီၣ်ဒုးမၤန့ၢ်ဝဲ ခမရ 513 ဒီး ခမရ 504 လၢအိၣ်စီၤစုၤယံၤဒီး ဝ့ၢ်သံၣ်ဘီခံမံၤလၢ်အဂ့ၢ် သုးကလၢၤအလီၢ်ခံကတၢၢ်တဖျၢၣ်လၢမ့ၢ် ခလရ 23 တခီ ထီၣ်ဒုးမၤန့ၢ်ဝဲဖဲလါအီးကထိဘၢၣ် 13 သီအနံၤအဂ့ၢ် တၢ်သ့ၣ်ညါဘၣ်န့ၣ်လီၤ. R2K Radio Karen. ကီၢ်ပယီၤပူၤတၢ်ဒုးတဖၣ်ကပတုာ်ကွံာ်တဘျီဃီဝံၤ ထံလီၢ်ကီၢ်ပူၤတၢ်ဒုးတၢ်ယၤကကတဲာ်ကွံာ်အဂီၢ် တၢ်ကတဲာ်ပီၣ်တဲသကိး ပှၤခဲလၢာ်ပာ်ဃုာ်တၢ်မုာ်တၢ်ခုၣ်တၢ်တဲာ်ပီၣ်တဲသကိးတခါအဂီၢ် အ့ရှါမူထီၣ်ကလံၤထံးခိၣ်နၢ်တဖၣ် ဃ့ထီၣ်ဝဲဖဲလါအီးကထိဘၢၣ် 13 သီအနံၤန့ၣ်လီၤ. တၢ်ကဒိးသန့ၤဘၣ်ဟီၣ်ခိၣ်ဒီဘ့ၣ်အသဲစးတၢ်ဘျဲဝံၤ တၢ်ကတူၢ်လိာ်ဘၣ်စ့ၢ်ကီး တကဲးပဝးတၢ်သိၣ်တၢ်သီလၢဘၣ်ထွဲ ကလံၤထံးတရူးပီၣ်လဲၣ်ဂ့ၢ်ဝီအဂီၢ် ဆီၣ်တခူထီၣ်ဃာ်ဝဲန့ၣ်လီၤ. အၣ်စံယၣ် အ့ရှါမူထီၣ်ကလံၤထံး ထံကီၢ်ကရၢတၢ်အိၣ်ဖှိၣ်လၢတၢ်မၤအီဖဲကီၢ်လၤအိၣ်အံၤ ဝံၤအဖဲလါအီးကထိဘၢၣ် 11 သီအနံၤဒီး တၢ်အိၣ်ဖှိၣ်တၢ်အၢၣ်လီၤတဖၣ်လၢ အၣ်စံယၣ်ပှၤပ့ၤလီၢ်ဆ့ၣ်နီၤ ဘိးဘၣ်ရၤလီၤတဖၣ် ခၢၣ်စးဝဲအဂ့ၢ် ရိုက်တာတၢ်ကစီၣ်သန့ပာ်ဖျါဃာ်ဝဲန့ၣ်လီၤ. အမဲရကၤကီၢ်စဲၣ်ဖိ, ရၢၡါ, တရူး, ယပၣ်, အ့ဒံယါဒီး ကလံၤထံးကီၢ်ခိရံယါမီၢ်သီတဖၣ်စ့ၢ်ကီး ဟဲထီၣ်ဝဲတၢ်အိၣ်ဖှိၣ်အံၤန့ၣ်လီၤ. ကီၢ်ပယီၤပူၤ တၢ်မၤပျီၢ်မၤဂီၤတဖၣ် ကပတုာ်ကွံာ်တဘျီဃီဒီး တၢ်ကဟ့ၣ်မၤစၢၤပှၤဟီၣ်ခိၣ်ဖိတၢ်ဒိသူၣ်ဒိသးတၢ်မၤစၢၤတဖၣ်ကန့ၢ်အဂီၢ် ကဘၣ်ဂုာ်ကျဲးစၢးဝဲအဂ့ၢ်စ့ၢ်ကီး အၣ်စံယၣ်ဆီၣ်တခူထီၣ်ဃာ်ဝဲန့ၣ်လီၤ. ကီၢ်ပယီၤပှၤနီၣ်ဂံၢ်ခဲလၢာ်ပာ်ဖှိၣ် သၢပူတပူဘျဲၣ် 18 ဖီၣ် ဟူးကကွဲၢ်ဃၣ်ဃၣ် လိၣ်ဘၣ်ဝဲတၢ်မၤစၢၤတဖၣ်အဂ့ၢ် တယာ်ဃာ်ဝဲန့ၣ်လီၤ. 2021 နံၣ် သုးမုၢ်န့ဆူၣ်ထံကီၢ်တၢ်စိတၢ်ကမီၤဝံၤလီၢ်ခံ အၣ်စံယၣ်တၢ်အၢၣ်လီၤယဲၢ်ထံၣ်လၢဟဲအိၣ်ထီၣ်အံၤ သုးကီၣ်ကးတမၤဖျါထီၣ်အမိၢ်လံမိၢ်ပှၢ်ဘၣ်ဒီး ပှၤဖီၣ်စုကဝဲၤတၢ်ပၢၢ်ဆၢထီဒါတဖၣ် ဟဲလဲၤထီၣ်ဝဲန့ၣ်လီၤ. တနံၤအံၤနံၣ်ဘူးကတၢၢ်န့ၣ် တၢ်ကတဲာ်ပီၣ်တဲသကိးကီၢ်ပယီၤဂ့ၢ်ဝီတခါလၢ အၣ်စံယၣ်ထံကီၢ်ကရၢတဖၣ်ပာ်ဃုာ်ဝဲအံၤလၢ ကီၢ်ကၠီၣ်တဲၣ်ကရဲၣ်ကျဲၤမၤဝဲအဖီခိၣ် အၣ်စံယၣ်တူၢ်လိာ်မုာ်ဝဲန့ၣ်လီၤ.